ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါအီးကထိဘၢၣ် ထီၣ် 2 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤညါအံၤ တဲပၠးတၢ်ကစီၣ်အခိၣ်တီဝဲသၢထံၣ်နီၤ, တၢထံၣ်မ့ၢ်သုးက့တၢနီၤ, ဖဲဝ့ၢ်ဒြၣ် DKBA သုးကလၢၤအသီန့ၣ် တၢ်လဲၤခးအီၤဒီး drone မ့ၣ်ပိၢ် သီခါပီၣ်ဒီမူးန့ၣ် ပှံၢ်ထီၣ်တၢ် တၢ်ကစီၣ်ပာ်ဖျါနီၤ. ခံခါတခါန့ၣ် မ့ၢ်လၢသုးက့လွံၢ်နီၤ, တနွံအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤပာ်တ့ၢ်ကွံာ်အသုးကလၢၤန့ၣ် သၢဖျၢၣ် တၢ်ကစီၣ်ပာ်ဖျါထီၣ်တခါနီၤ. သၢခါတခါမ့ၢ်လၢ ရၤမတံကီၢ်ဆၣ်အပူၤန့ၣ် ဒုၣ်ဒါ ခးလီၤဝဲကျိဖးဒိၣ်အဃိန့ၣ် ဘၣ်ဟးဂီၤဝဲဒၣ်ဖလူအကၠိနီၤ, တၢ်ကစီၣ်ပာ်ဖျါ တၢ်ကစီၣ်သၢခါအံၤလီၤနီၤ. တဲဆိလၢသုးက့တၢနီၤ. ပဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့တၢနီၤ ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ်ဖဲဝ့ၢ်ဒြၣ်သဝီတၢ်သိၣ်လိကၠိအဂီၤထံးန့ၣ် DKBA တ့ထီၣ်ဝဲဒၣ် သုးကလၢၤအသီတဖျၢၣ်မးနီၤ, DKBA လၢဖုဘိၣ်ဘံၣ်တီခိၣ်ရိၣ်မဲသ့ၣ်တဖၣ်မးနီၤ. ဖဲလါစဲးပထ့ဘၢၣ် 29 သီနံၤ ဂီၤခီ 7 နၣ်ရံၣ်ဆၢကတီၢ်န့ၣ် ပဝဲဒၣ်တၢ်ပၢဆှၢကရၢသ့ၣ်တဖၣ်လဲၤခးဝဲဒီး drone အိၣ်ဝဲဒၣ်န့ၣ် သ့ၣ်ညါဝဲလၢသုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. တၢ်ခဲအံၤန့ၣ် အဝဲဒၣ်သုးကလၢၤန့ၣ် ပှၤတဟ့ၣ်တ့ဘၣ်နီၤ, တၢ်ကစီၣ်လၢဟးထီၣ်လၢခီၣ်ထံးလံ, ပဝဲဒၣ် KNU န့ၣ် တဟ့ၣ်အခွဲးလၢတ့ထီၣ်သုးကလၢၤလၢအသီလၢၤဘၣ်နီၤ. မ့မ့ၢ်အသုးကလၢၤလၢအအိၣ်တ့ၢ်လံဆူလၢညါအိၣ်ဝဲဒၣ်အသိးန့ၣ် အိၣ်သ့နီၤ. မ့ၢ်ဟဲတ့ထီၣ်တၢ်သုးကလၢၤဘျီန့ၣ် တ့ဝဲလၢကၠိဂီၤထံးယါန့ၣ်အဃိန့ၣ်, ကန့ၣ်န့ၣ် ပဝဲဒၣ် KNU တၢ်တဟ့ၣ်အခွဲးဘၣ်နီၤ. ကန့ၣ်အသိးန့ၣ် အသုးကလၢၤဘျီန့ၣ် မ့ၢ်စဲးတ့ဝဲတံၤတံၤန့ၣ်ဒီး တၢ်ကမၤရှဲလဲၣ်မၤပျီန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီး DKBA နာ်က့န့ၣ် ဖဲတၢ်လီၢ်ဝဲန့ၣ်ဒီး ဟဲမၤအါထီၣ်အသုးဂံၢ်ဘါက့ၤနီၤ, ဟဲဆှၢလီၤအါထီၣ်အသုးဂံၢ်ဘါက့ၤ. နာ်က့ DKBA သုးတဖုန့ၣ် လၢညါန့ၣ် ကဲဝဲဒၣ် ပြည်သူ့စစ် နီၤ, ပြည်သူ့စစ် လၢအဝဲဒၣ်အတပာ်လီၤဝဲတၢ်စုကဝဲၤဘၣ်ဘျီန့ၣ် အဝဲပျီဆီတလဲအသးလၢ DKBA အိၣ်တကပၤန့ၣ်ဘျီန့ၣ် အဝဲလဲၤမၤထီၣ်အသုးကလၢၤဖဲန့ၣ်မးနီၤ. ကန့ၣ်အသိးန့ၣ် DKBA အသုးကလၢၤအဝဲန့ၣ်နီၤ, တၢ်လဲၤခးဝဲအီၤအဖီခိၣ်န့ၣ် မ့မ့ၢ်လၢသီခါပီၣ်ဒီမူးနီၤ ကၠၤအ့စဲးဒီမးနီၤ, အတၢ်ပှံၢ်ထီၣ်တၢ်မးနီၤ, တၢ်ပှံၢ်ထီၣ်ကတၢၢ်မၤတသ့ဘၣ်နီၤ, တၢ်လၢသုးကလၢၤအိၣ်တၢ် နၤတၢ်လီၢ်ယၤတၢ်လီၢ်မးနီၤ, ပမ့ၢ်တဘၣ်သးတၢ်လီၢ်ဘၣ်န့ၣ် နဘၣ်ဒိကနၣ်လိာ်သးက့ၤန့ၣ် မ့ၢ်ဒိသးဒီးခံခီခံပၤန့ၣ် ကဲထီၣ်တဘံၣ်တဘုၣ်ဒီးတၢ်ခးလိာ်သးကဲထီၣ်သ့လီၤနီၤ. KNU ဒီး DKBA ပဝဲဒၣ် ကညီကဒဲကဒဲမးနီၤ လၢအပူၤတ့ၢ်ကွံာ်န့ၣ် သီခါကီၢ်တီၢ်န့ၣ် တဲဝဲလၢတၢ်ခးလိာ်သးတအဲၣ်ဝဲဘၣ်နီၤ. ကန့ၣ်အသိးန့ၣ် ခဲအံၤနာ်က့န့ၣ် သီခါပီၣ်ဒီမူးနာ်က့န့ၣ် တဲဝဲဒၣ်တအဲၣ်ဝဲက့ၤဘၣ်န့ၣ် ကဝဲဒၣ်ကညီကဒဲတလိၣ်ခးလိာ်သးမးနီၤ. ကန့ၣ်အသိးန့ၣ် သီခါပီၣ်ဒီမူးနာ်က့န့ၣ် အဝဲဒၣ် ဆှၢဃီၤဝဲတၢ်ကလုၢ်မး ခီပညီဆှၢဃီၤလၢ message ဘၣ်, ဆှၢဃီၤလၢဝဲဒၣ် KNU သုးက့တၢ ဝဲဒၣ်သုးက့ခိၣ်မးနီၤ, ဆှၢဝဲလၢတၢ်ကလုၢ်လၢအသးဖးနီၤ. တဲပဝဲဒၣ်ကဒဲဒဲန့ၣ် ပတအဲၣ်ဒိးလၢ ပခးလိာ်သးဘၣ်မးနီၤ. ကန့ၣ်အသိးန့ၣ် လီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်ဒီး တဲလိာ်က့ၤသးမး ခီပညီတဘၣ်ခးလိာ်သးဘၣ်. အဝဲဒၣ်ဝ့ၢ်ဒြၣ် တၢ်သိၣ်လိကၠိဂီၤထံးမးနီၤ, ဖဲလၢကၠိမဲာ်ညါန့ၣ် DKBA လၢအဆီတလဲသးလၢပတဲ သုးခိၣ်တဂၤမံၤလၢ ဆံၣ်သၢနီၤ, ဆံၣ်သၢတဂၤအကရၢၢ်ဂီၤထံး တမ့ၢ်လၢအကရၢၢ်ပူၤဒံးဘၣ်, ဆိကမိၣ်တဲလၢအကရၢၢ်ပူၤတမ့ၢ်ဘၣ်နီၤ, အကရၢၢ်ပူၤတမ့ၢ် မ့ၢ်လၢအကရၢၢ်ဂီၤထံးအဃိဃီတၢ်လီၢ်သ့ၣ်တဖၣ်မးနီၤ, အဝဲဟဲတ့ထီၣ်ဝဲအသုးကလၢၤတၢ်လီၢ်အသီဖဲန့ၣ်မးနီၤ. ဒီးပှၤဘၣ်ယိၣ်ဘၣ်ဘီလၢအမ့ၢ်ဟဲဆီလီၤသုးကလၢၤဖဲန့ၣ် ပကမျၢၢ်ထံဖိသ့ၣ်တဖၣ်န့ၣ်နီၤ, အတၢ်တံာ်တာ်လၢအဂီၢ်ကအိၣ်မးနီၤ, ဟဲဆီလီၤဝဲကၠိဒီး တ့ထီၣ်သုးကလၢၤဒီးလၢကၠိဂီၤထံးကဲအဃိန့ၣ် တၢ်ပှၤတဟ့ၣ်အခွဲးဘၣ်ဒီးပတဘၣ်သးဘၣ်န့ၣ် မ့ၢ်မၤဝဲစဲးမၤဝဲဒ်န့ၣ် တၢ်ခးလိာ်သးန့ၣ် တၢ်ဒုးကကဲထီၣ်န့ၣ် အလၢ်လၢ်အိၣ်မးနီၤ. တၢ်ကစီၣ်ပာ်ဖျါဝဲဒ်န့ၣ်လီၤနီၤ. ဒီးယကစးတဲဘၣ်ဘၣ်ဒီးလၢ သုးက့လွံၢ်လီၢ်ကဝီၤနီၤ. သုးက့လွံၢ်လီၢ်ကဝီၤန့ၣ် အဝဲ တနွံအကတီၢ်ကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ပာ်တ့ၢ်ဒၣ်ဝဲဒၣ်အသုးကလၢၤသၢဖျၢၣ်နီၤ, တၢ်ကစီၣ်ပာ်ဖျါနီၤ. မ့ၢ်လၢတၢ်ကစီၣ်လၢအမုာ်လီၤမးနီၤ. ဘၣ်မနုၤလဲၣ် ဒုၣ်ဒါသုးမီၤစိရိၤန့ၣ် တလိၣ်ခးဘၣ်အိၣ်ကမ့ၢ် ပာ်ထီၣ်ဝဲသုးကလၢၤဃ့ထီၣ်ဝဲန့ၣ် ကိးညါလၢပဘၣ်လဲၤခးက့နီၤ. တဲဝဲတနွံအကတီၢ်ပူၤနီၤ ဘျံးတဝၢ်ကီၢ်ရ့ၣ် ပယီၤသုးပာ်တ့ၢ်ကွံာ်အသုးကလၢၤသၢဖျၢၣ်နီၤ. ပဝဲဒၣ် KNU ကီၢ်သူလ့ၤတၢ်ပၢဘျံးတဝၢ်ကီၢ်ရ့ၣ် တနီသရံၣ်ကီၢ်ဆၣ်ဟီၣ်ကဝီၤအပူၤ ဖဲလါစဲးပထ့ဘၢၣ်အကတၢၢ်တနွံအကတီၢ်ပူၤန့ၣ်နီၤ, ခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢဆှၢသုးပာ်ဖှိၣ်ကရူၢ်တဖၣ်မၤဝဲတၢ်ဒီတဲာ်ကွံာ်သုးကီၣ်ကးသ့ၣ်တဖၣ်အတၢ်အီၣ်တၢ်အီဒီးနီၤ, တၢ်လဲၤတၢ်က့ၤကျဲအဃိ လၢတနွံအကတီၢ်ကိးပူၤန့ၣ် ပယီၤသုးပာ်တ့ၢ်ကွံာ်အသုးကလၢၤသၢဖျၢၣ် အဂ့ၢ်ကီၢ်ဆၣ်ပှၤမူဘၣ်ဒါစံးဝဲန့ၣ်လီၤနီၤ. ပယီၤသုးကလၢၤသ့ၣ်တဖၣ်န့ၣ်အံၤန့ၣ် မ့ၢ်လၢလီၢ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢဆှၢသုးပာ်ဖှိၣ်ကရူၢ်သ့ၣ်တဖၣ် ထီၣ်ဒုးဝဲခဲအံၤခဲအံၤအသိး ပယီၤသုးအံၤန့ၣ် လၢကဟဲထီၣ်ဆှၢန့ၢ်ဝဲ ပှၤသ့ၣ်တဖၣ်တၢ်အီၣ်တၢ်အီအဂီၢ် ဆှၢဝဲတဖျိ တၢ်ဒီတဲာ်ကွံာ်ဝဲဒၣ် တၢ်လဲၤတၢ်က့ၤဒ်အဖီခိၣ် ဘၣ်ပာ်တ့ၢ်ကွံာ်ဝဲအသုးကလၢၤအံၤအလီၢ်အဂ့ၢ်န့ၣ် တနီသရံၣ်ပှၤဘၣ်မူဘၣ်ဒါပဒိၣ်စီၤထံဝါ စံးဝဲဒၣ်ဒ်အံၤန့ၣ်လီၤ. သုးကလၢၤလၢအမ့ၢ် သးဖိမ့ၤ လၢကၢၢ်နီၤ ခံဖျၢၣ်န့ၣ်နီၤ ခီဖျိလၢဘၣ်ဆှၢတၢ်အီၣ်တၢ်အီဒ့စၢၤယံၤဒီးနီၤ တၢ်လဲၤတၢ်က့ၤ ကီခဲဝဲခီဖျိလၢတၢ်ပၢၢ်ဆၢသုးပာ်ဖှိၣ်ကရူၢ်ဒီး KNA န့ၣ် သုးပာ်ဖှိၣ်သ့ၣ်တဖၣ်အိၣ်ခိးခးဝဲလၢကျဲခီၣ်ထံးလီၤနီၤ. အဝဲသ့ၣ်ကဆှၢလီၤတၢ်အီၣ်တၢ်အီကီခဲမ့ၢ်နီၤ မ့မ့ၢ်လၢ သ့ၣ်ဒီ သုးကလၢၤန့ၣ် မ့ၢ်ပှၤလၢ တၢ်လဲၤခးဝဲခဲအံၤခဲအံၤဒီးနီၤ ကဲထီၣ်ဝဲတၢ်ကီတၢ်ခဲလၢတၢ်ဆှၢတၢ်အီၣ်တၢ်အီမ့ၢ်ဂ့ၤ, တၢ်ဆီတလဲသုးမ့ၢ်ဂ့ၤဒီးနီၤ တၢ်ကပၤကပၤအဂီၢ်န့ၣ်လီၤနီၤ. အဃိအခဲအံၤန့ၣ် အသုးတဖၣ်န့ၣ် ဟးထီၣ်ကွံာ်ဝဲဒၣ် စိာ်ကတီၢ်ကွံာ်ဝဲဒၣ်သုးကလၢၤအံၤဒီးနီၤ သုးလီၤက့ၤအသးဆူအထံသုး အသုးထံးလံန့ၣ်လီၤ. အဂ့ၢ်စံးဘၣ်ခဲစံး ကညီတၢ်ကစီၣ်န့ၣ်လီၤ. ပယီၤသုးကီၣ်ကး အသုးကလၢၤသၢဖျၢၣ်လၢအဘၣ်ပာ်တ့ၢ်ကွံာ်ဝဲဒၣ်န့ၣ်နီၤ မ့ၢ်ဝဲဒၣ်လၢကၢၢ်သုးကလၢၤနီၤ, သးဖိမ့ၤသုးကလၢၤ, သ့ၣ်ဒီသုးကလၢၤသ့ၣ်တဖၣ်ဒီးနီၤ ပယီၤသုးအပှၤသ့ၣ်တဖၣ်အံၤ ဖဲအဝဲသ့ၣ်ဂုၤက့ၤဝဲအသးဝံၤအလီၢ်ခံန့ၣ် ဟဲက့ၤလီၤဝဲဒၣ်ဆူတနီသရံၣ်တကပၤအဂ့ၢ်န့ၣ် ပဒိၣ်စီၤထံဝါ စံးအါထီၣ်ဝဲဒၣ်စ့ၢ်ကီးန့ၣ်လီၤနီၤ. လၢန့ၣ်အမဲာ်ညါနီၤ လၢကၢၢ်သုးကလၢၤဒီး သးဖိမ့ၤသုးကလၢၤခံဖျၢၣ်အံၤန့ၣ် မ့ၢ်ဝဲဒၣ် ကီၢ်ဆၢသုးကလၢၤသ့ၣ်တဖၣ်လၢ အဂုၤလီၤဆူအသးဝဲ အသးဆူနီၤ သ့ၣ်ဒီသုးကလၢၤ အပူၤကွံာ်ဖဲလါစဲးပထ့ဘၢၣ် 20 သီအနံၤ ပှၤနီၣ်ဂံၢ်ပာ်ဖှိၣ်ခဲလၢာ်ကအိၣ်ဝဲဒၣ် 150 ဃၣ်ဃၣ်နီၤ ဟးထီၣ်ကွံာ်ဝဲဒၣ်တဘျီဃီလၢအသုးကလၢၤအပူၤဝံၤအလီၢ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤ ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. ဒ်န့ၣ်အသိးနီၤ ဘျံးတဝဲၢ်ကီၢ်ရ့ၣ် လၢမုၢ်လါကီၢ်ဆၣ်ဟီၣ်ကဝီၤပူၤ ဖဲအပူၤကွံာ် 14 သီအနံၤန့ၣ်နီၤ KNLA ထီၣ်မၤန့ၢ်ဝဲဒၣ် ဝ့ၢ်တိရ့ၣ် ပယီၤသုးကလၢၤအိၣ်ဝဲဒီးနီၤ တၢ်လၢတၢ်န့ၣ်အဃိ ပယီၤသုးကလၢၤလၢအမ့ၢ် လၢၢ်ဖးဒိၣ် သုးကလၢၤနါက့စ့ၢ်ကီးအပှၤတဖၣ်အိၣ်က့ၤတဘူၣ်လၢၤဘၣ် ဘၣ်ဒီးဖဲလါယူၤ 15 သီအနံၤန့ၣ် ထုးကွံာ်အသး ဘၣ်ဆၣ်နီၤ လၢစှၤသီအတီၢ်ပူၤ ပယီၤသုးသ့ၣ်တဖၣ် ဟဲက့ၤအိၣ်ဆီလီၤကဒါက့ၤအသးအဂ့ၢ် သ့ၣ်ညါဘၣ်လၢကီၢ်ရ့ၣ်ပှၤဘၣ်မူဘၣ်ဒါအိၣ်န့ၣ်လီၤ. ဒီးယကစံးတဲဘၣ်ဒီးလၢ အဝဲဒၣ် မြဝတီ နီၤ, မြဝတီ ကီၢ်ဆၣ်ကိးဒဲး သုးမီၤစိရိၤန့ၣ် ခးလီၤဝဲကျိဖးဒိၣ်လၢဖလူသဝီတကပၤန့ၣ် ဘၣ်ဟးဝဲကၠိနီၤ တၢ်ကစီၣ်ပာ်ဖျါနီၤ. ပဝဲဒၣ်ကညီကီၢ်စဲၣ် ရၤမတံကီၢ်ဆၣ်ဖဲဒုၣ်ဒါသုးမီၤစိရိၤ ရၤမတံကီၢ်ဆၣ်ကိးန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုာ်ပျီဝဲကျိဖးဒိၣ်ကၠၢန့ၣ်အသိးန့ၣ်နီၤ လီၤတဲာ်ဘၣ်ဟးဂီၤဝဲဒၣ်ဖလူသဝီတၢ်သိၣ်လိကၠိနီၤ, အိၣ်ဝဲဒၣ်ဂ့ၤန့ၣ်မ့ၢ်လၢ ပဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့ 6 လီၢ်ကဝီၤ PDF အဝဲဒၣ်သုးက့ 6 တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ဖဲလါအီးကထိဘၢၣ် 1 သီအနံၤန့ၣ် ဖဲမုၢ်ဃ့ၢ်လီၤ 2 နၣ်ရံၣ်အဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ်လၢအစွဲဒီးကိနီၤ, တစွဲဒီးကိန့ၣ် ပှၤလဲၤထီၣ်ခးခဲကဲန့ၣ် ဘၣ်ဆၣ်န့ၣ် တၢ်တလီၤဒံးဘၣ်နီၤ, တဘျီခးလီၤဝဲကျိဖးဒိၣ်လၢဖလူသဝီတကပၤနီၤ, ဖဲန့ၣ်အဃိန့ၣ် ခးလီၤဝဲဒၣ်မုၢ်ထူၣ်ထီၣ်အဆၢကတီၢ်န့ၣ်နီၤ, ဘၣ်လၢဝဲဒၣ်ကၠိန့ၣ်စံၣ်လီၤမးနီၤ, ကၠိစံၣ်လီၤယါအဃိန့ၣ် ပှၤကၠိဖိကၠိသရၣ် ကၠိသရၣ်မုၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲစ့ၢ်ကီးဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ခးဝဲဒၣ်ကျိဖးဒိၣ်ပိၢ်ထီၣ်တဘျီန့ၣ် ကၠိသ့ၣ်န့ၣ် ပှၤပျၢ်ကွံာ်အီၤနီၤ, ပျၢ်ကွံာ်အဆိတယၤကန့ၣ်အဃိန့ၣ် ကျိဖးဒိၣ်န့ၣ်လၢခံန့ၣ် တၢ်ဟဲလီၤတဲာ်ဘၣ်ဖဲကၠိမးနီၤ, တၢ်မ့ၢ်ကၠိန့ၣ် တမ့ၢ်လၢကၠိလၢအဒိၣ်ထီၣ်ယဲ မ့ၢ်တီၤဖုၣ်ကၠိနီၤ, ဒီးကန့ၣ်အဃိန့ၣ် ပူၤဖျဲးဝဲဒၣ် တၢ်သံတၢ်ဆါလၢပဝဲဒၣ် ကၠိဖိနီၤ, ကၠိသရၣ် ကၠိသရၣ်မုၣ်သ့ၣ်တဖၣ် အိၣ်ဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်တအိၣ်ဘၣ်နီၤ, ဘၣ်ဆၣ်သနာ်က့န့ၣ် အဝဲန့ၣ် ခးလီၤဝဲလၢတၢ်ပညိၣ်အိၣ်ဝဲလိၤလိၤမးနီၤ, ခးလီၤဝဲဖလူသဝီန့ၣ် ဘၣ်ဝဲဒၣ် ဖလူသဝီကၠိန့ၣ်လီၤနီၤ. တၢ်မ့ၢ်တဒၣ်လၢစွဲဒီးကိန့ၣ် ပှၤလဲၤထီၣ်ခးမးနီၤ, ကန့ၣ်ပှၤလဲၤထီၣ်ခးစွဲဒီးကိန့ၣ် အဝဲန့ၣ်ခးတပျုာ်တပျီကဒါလၢဒူသဝီယဲနီၤ. ဒီးဖဲ ရၤမတံကီၢ်ဆၣ်လ့က့ၢ်ကီးဝ့ၢ်အသီဝဲထံဝ့ၢ်စွဲဒီးကိနီၤ, ပဝဲဒၣ်ပၢဆှၢကရူၢ်ကရၢသ့ၣ်တဖၣ်န့ၣ် လဲၤခးအီၤခဲခဲနီၤ, အိၣ်ဝဲဒၣ်အဃိဒီးဒုၣ်ဒါသုးမီၤစိရိၤန့ၣ် အိၣ်ဝဲလၢတၢ်ပျံၤတၢ်ဖုးကဲမးနီၤ, ဒီးပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် လဲၤကဝီၤတံၢ်ဃာ်ဝဲဒၣ် အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤကဝီၤတံၢ်ဃာ်လံ ပှၤခးကၠိအီၤလၢကျိဖးဒိၣ်ကဲန့ၣ် ခးဒီး drone ညါ, ဘၣ်ဆၣ်သနာ်က့ဒုၣ်ဒါသုးမီၤစိရိၤန့ၣ် အတဂုၤလီၢ်ခံဘၣ်နီၤ, အိၣ်ဝဲတလီၢ်ဘၣ် တၢ်စွဲဒီးကိနီၤ ကျိဖးဒိၣ်ကလူၢ်နီၤ, ကတ့ထီၣ်ဝဲအမါခးဖီၣ်ယၤနီၤ. အမါခးဖီၣ်နာ်က့န့ၣ် မ့ၢ်သလၢပဝဲဒၣ်သုးက့ 5 လၢညါ မိၢ်လိာ်ကၠိနီၤ ဖဲထးတကပၤနာ်က့န့ၣ် အမါခးဖီၣ်န့ၣ် ပှၤထီၣ်တပှၢ်တၢၢ်န့ၣ်ဒီးဖျိမးနီၤ. ဒီးတဟါညါတၢ်ကစီၣ်န့ၣ် ခဲလၢာ်အိၣ်ဝဲပှဲၤလီၤနီၤ. စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.